တနံၤညါန့ၣ် ဘၣ်ဝဲဒၣ်လၢ လါ September 25 သီ 2024 မ့ၢ်နီၤ. အဃိန့ၣ် ဒ်သိးလၢယတဲပူၤကွံာ်လီၤ. တနံၣ်တဘျီန့ၣ် UN န့ၣ် အိၣ်ဖှိၣ်ဝဲဒၣ်မ့ၢ်နီၤ, အိၣ်ဖှိၣ်ဝဲဒၣ်ဒီးထံကီၢ် အခိၣ်အနၢ်သ့ၣ်တဖၣ်န့ၣ် ဟဲတဲလီၤတၢ်တဂၤဒီးတဂၤမ့ၢ်, နာ်က့ဒီး ပှၤတဲလီၤတၢ်ဒီးကီၢ်ကိးဘ့ၣ်ဒဲးဃၣ်ဃၣ်လီၤ. အဃိန့ၣ်ဒီး ယဲဒ်ယကနၣ်ကိးဘ့ၣ်ဒဲးဘၣ်န့ၣ် ယကနၣ်ဒၣ်လၢတရူးအကီၢ်ခိၣ်, တရူးကီၢ်ခိၣ်လဲၣ်, တရူးကဲဝဲဒၣ်ပှၤထံဂၤကီၢ်ဂၤကိတိာ်ခိၣ်ကျၢၢ်တဂၤ အမံၤဝဲဒၣ်လၢ ဝၤယံၣ်မ့ၢ်နီၤ. ဝၤယံၣ်ဒီး အဝဲတဲဒၣ်ဒီး ဒီဒူၣ်ဒီထၢယံၤနာ်က့ တၢ်လၢအတဲဝဲဒၣ်ဒီး ယကဲထီၣ်ယတၢ်မၤလိလၢယဂီၢ်တခါန့ၣ် တဲဝဲဒၣ် ပတဘၣ်အိၣ်မူဒ်သိးလၢ ကိးဝဲဒၣ် jungle law လီၤ. ကိးလီၤဝဲကိးလၢ lawless, အဝဲန့ၣ် jungle law, lawless မ့ၢ်နီၤ. အဃိန့ၣ် တၢ်တခါအံၤဒ်န့ၣ် ယကနၣ်န့ၣ် လိာ်ဘၣ်ယနၢ်ကုယံၤ, ခီမီခ့ခါဆၢကတီၢ်ခဲအံၤန့ၣ် ကဲဝဲဒၣ်လၢ တၢ်ကဘၣ်အိၣ်ဒီးတၢ်သိၣ်တၢ်သီလၢအဂၢၢ်အကျၢၤတခါခါ အခီမီဝဲဒၣ်တဲဝဲဒၣ် တဘၣ်အိၣ်မူဒ်သိးလၢတဃၣ်ပူၤလီၤ. တဲခါဒီး ယကနၣ်န့ၣ် လိာ်ဘၣ်ယနၢ်ကုယံၤမ့ၢ်. အဝဲတၢ်တခါဒီး တမ့ၢ်လၢ ပှၤအဝဲတဲလီၤဝဲလၢ UN ဒီးပှၤဒိဃာ်ဝဲမ့ၢ်နီၤတခါ, မ့ၢ်ဘျီဒုန့ၣ် Mr. President. ကနၣ်ဝဲတစဲးဖိဧါ, ကနၣ်ဝဲတစဲးဖိမ့ၢ်နီၤ, တစဲးဖိ President, colleagues, the future carries the hope of human development. အဝဲန့ၣ် အဝဲတဲဘၣ်ဃးလၢခါဆူညါန့ၣ် ခီမီအိၣ်ဝဲဒၣ်ဒီးတၢ်မုၢ်လၢ်လၢပှၤဟီၣ်ခိၣ်ဖိသ့ၣ်တဖၣ် ကဒုးအိၣ်ထီၣ်တၢ်လဲၤထီၣ်လဲၤထီမ့ၢ်နီၤ. အဝဲန့ၣ်တဲတုၤန့ၣ်လီၤမ့ၢ်လၢအဝဲဒၣ် အဝဲန့ၣ်ဘၣ်ဃးလၢ Russia ကိတိာ်ခိၣ်ကျၢၢ် ထံဂၤကီၢ်ဂၤကိတိာ်ခိၣ်ကျၢၢ် အဝဲမံၤလၢဝၤယံၣ်မ့ၢ်နီၤ. ဒီးခဲအံၤန့ၣ် ပက့ၤကနၣ်ကဒီးလၢအမဲရကၤ, က့ၤကွၢ်ကဒါလၢအမဲရကၤ အမဲရကၤကီၢ်ခိၣ်တဲလီၤတၢ်တဘီညါဒီး အါတက့ၢ်တၢ်ဂ့ၢ်န့ၣ် အဝဲတဲဘၣ်ဃးလၢ အံၣ်စရ့လးဒီး Ukraine အတၢ်ဂ့ၢ်လီၤ. ဒီးခီမီ Ukraine အီၤဒီးဝဲဒီး Russia မ့ၢ်ဂ့ၤ, အံၣ်စရ့လးဒီး Palestine မ့ၢ်ဂ့ၤ, ဒီးမ့မ့ၢ်လၢ Palestine အီၤဒီး အမဲရကၤကီၢ်ခိၣ်လီၤဒီး တဲဝဲဒၣ်လၢ Palestine န့ၣ် ကဘၣ်အိၣ်ဒီးကစၢ်ကီၢ်, အံၣ်စရ့လးအိၣ်ဒီးကစၢ်ကီၢ် အိၣ်လၢခီမီန့ၣ် အိၣ်လၢမုၢ်မုၢ် အိၣ်လၢခံခီယၢ်ခီန့ၣ် အ့ၣ်လိာ်သးဝၢ်လိာ်သး အဝဲတဲဒၣ်လီၤ. ဒီးအဝဲတဲစ့ၢ်ကီးဝဲဘၣ်ဃးဒီးလၢ ကီၢ်အမဲရကၤဒီး တၢ်ဂ့ၢ်တၢ်ကျိၤန့ၣ် တဲဘၣ်ဃးလၢ Africa တၢ်ဂ့ၢ်, Africa တၢ်ဂ့ၢ်ဘၣ်ဃးလၢတဲဝဲလၢ Sudan န့ၣ် ခဲခဲအံၤဘၣ်ကီဘၣ်ခဲဝဲဒၣ် အဂၤ ခိးကကွဲၢ်မ့ၢ်နီၤ. အဃိန့ၣ် အဝဲတဲဘၣ်ဃးတၢ်ဂ့ၢ် မ့မ့ၢ်ကီၢ်ပယီၤဒီး ပှၤတတဲအဂ့ၢ်ကျိၤ, အဝဲတတဲဝဲအဂ့ၢ်ကျိၤဘၣ်မ့ၢ်ဝဲန့ၣ်တခါမ့ၢ်နီၤ. ဒီးမ့ၢ်တၢ်တခါစ့ၢ်ကီးလၢ အဝဲယကနၣ်တုၤလၢကတၢၢ်မ့ၢ်နီၤ, အဝဲန့ၣ် ပကနၣ်ဝဲအဝဲတစဲးဖိလီၤ. This is the fourth time I've had the great honor of speaking to this assembly as President of the United States. It'll be my last. I've seen a remarkable sweep of ဒီးအဝဲတဲဝဲဒၣ်သး တဲလီၤဘၣ်တၢ်လၢ UN ဒုးလွံၢ်ဘျီတဘျီလံဒီး တၢ်တဘျီညါဒုးခဲဝဲလီၢ်ခံကတၢၢ်လီၤမး, မ့ၢ်ဝဲလၢအဝဲတခီၣ်တဝ့သးလၢကီၢ်ခိၣ်လၢၤဘၣ်ဒီး ခဲမိၢ်တနံၣ်အီၤဒုးဒီး ကီၢ်ခိၣ်ကထီၣ်က့ၤလၢအသီတဂၤ ကီၢ်အမဲရကၤအဃိဒီး မတၤတဂၤမတၤတဂၤဒုး ပတသ့ၣ်ညါဒံးဘၣ်. ခဲကဲဒုးပှၤလၢအပြၢလိာ်သးဒုး အိၣ်ဝဲဒၣ်ဖါတံၢ် Donald Trump ဒီးမုၢ်ဂၤ Harris ခံဂၤန့ၣ်, အဝဲ Harris ကန့ၢ်ဧါ Donald Trump ကန့ၢ်ဧါဒုး ပတသ့ၣ်ညါဒံးဘၣ်. ဒီးအဝဲဒုး အဝဲတဲလၢသးလီၢ်ခံကတၢၢ်လီၤ ဒီးလၢသးတၢ်ဖံးတၢ်မၤပူၤဒုး သးထံၣ်ဘၣ်တၢ်ကလုာ်ကလုာ်မး ဒီးတဲပၠး, အဝဲတဲပၠးလၢအဖုၣ်လီၤ နတၢ်ဂ့ၢ်လၢအဒိၣ်ဒိၣ်အီၤဒုး အဲၣ်ဒိးတဲန့ၣ်ဘၣ်ဃးလၢအဝဲ အမဲရကၤအဝဲတဲအါဝဲလၢဃးလၢအံၣ်စရ့လးဒီး အဝဲဒၣ် Palestine, Ukraine ဒီး Russia ဒီးဘၣ်ဃးလၢ အဝဲ Africa တၢ်ဂ့ၢ်ကီသ့ၣ်တဖၣ်အါမးနီၤ. ဒီးလၢအကျါန့ၣ် ယလဲၤကနၣ်ဝဲဒၣ်ပှၤတဂၤတဲတၢ်, ပှၤတဂၤအံၤန့ၣ်တဲတၢ်န့ၣ် ယမၤလိန့ၢ်တၢ်ဒီဒူၣ်ညါ, ဒီး ပှၤတဂၤအံၤတဲတၢ်ကတိၤန့ၣ် ယကနၣ်တုၤလၢကတၢၢ်လီၤ ဒီးအဝဲတဲတၢ်ကတိၤန့ၣ် ဖးဂ့ၤညါမး, ကနၣ်စဲး that we live in a global world that we cannot escape. ဒီးတဲဝဲဒၣ်ပအိၣ်မူဝဲဒၣ်လၢဟီၣ်ခိၣ်ဒီဘ့ၣ်တၢ်ဒုး မ့ၢ်တၢ်တခါလၢ ပဃ့ၢ်ပူၤထူၣ်ဖျဲးတၢ်တသ့ဘၣ်. We must recognize that we are going to relate with other civilization that we cannot escape. ဒီးပဘၣ်သ့ၣ်ညါလၢတဂၤတဂၤန့ၣ် ပကဘၣ်မၤသကိးတၢ် တဂၤတဂၤန့ၣ် ပကဘၣ်ဒိးသန့ၤလိာ်သး, အဝဲန့ၣ်မ့ၢ်တၢ်တခါလၢပဃ့ၢ်ပူၤဖျဲးသးတသ့ဘၣ် တဲဝဲ. We must recognize that we are going to work with the Chinese, with the English, with the French, with the Americans, with the Indians, and with the Arabs, and that if we do not work smart, they will outsmart us. အခီမ့ၢ်န့ၣ် တဲစ့ၢ်ကီးလၢပဘၣ်ပာ်ပနီၣ်လၢပကဘၣ်မၤသကိးဒီးပှၤကိးဂၤဒဲးလီၤ. တၢ်ကအိၣ်မ့ၢ်ဂ့ၤ အမဲရကၤမ့ၢ်ဂ့ၤ Russia မ့ၢ်ဂ့ၤ, အဝဲတဲဝဲဖးထီပတဲပၠးခံဘၣ် India မ့ၢ်ဂ့ၤ, အဝဲန့ၣ်, ဒီးလၢပှၤတဂၤတၢ်တဲဖီခိၣ်န့ၣ် အဝဲတဲတၢ်ကတိၤန့ၣ် ကဲဘျုးကဲဖှိၣ်ဒီဒူၣ်, သူဝဲတၢ်ကတိၤလၢ decolonization our mind, ခီမီ decolonization our mind စံးဒၣ်န့ၣ် တၢ်လၢတၢ်ဟဲဆှံနုာ်လီၤပခိၣ်နူာ်ကိးပူၤ တၢ်လၢခိၣ်နူာ်လၢတၢ်ပၢပှၤသ့ၣ်တဖၣ်န့ၣ် ပကဘၣ်ထုးထီၣ်ကွံာ်အီၤဒၣ်. အဃိန့ၣ် ခဲကဲသိးဝဲအဝဲန့ၣ် မ့ၢ်တဲတၢ်ကတိၤဝဲန့ၣ် ယသးဝဲပှၤကညီန့ၣ် ပှၤဟဲပၢနုာ်နီၤပှၤမ့ၢ်ဧါ, ပဒုးပယီၤန့ၣ် ပကဘၣ်သ့ပယီၤကျိာ်, အဝဲန့ၣ်ဒၣ်မ့ၢ်ဒၣ် colonization ပှၤ, အနီၢ်ကီၢ်န့ၣ် တမ့ၢ်ယၤဒံးဘၣ်မးဒီး, အနီၢ်ကီၢ်န့ၣ် နဒုးပှၤကန့ၢ်ဂီၢ်န့ၣ် ပှၤကဘၣ်သ့နကျိာ်, အဝဲန့ၣ်အနီၢ်ကီၢ်ယၤနာ်က့န့ၣ် ပှၤဟဲ decolonize က့ၤပှၤကၢ်န့ၣ် အဝဲတဲဒၣ်န့ၣ်ဒီဒူၣ်ညါမး, တဲဒၣ်န့ၣ် ကဲဘျုးကဲဖှိၣ်ဒီဒူၣ်ညါဒီး, အခီပညီန့ၣ် ပှၤဟဲ decolonize ပှၤဒ်သိးပှၤကညီန့ၣ်, နမ့ၢ်အိၣ်ဒီးနထံသဘျ့ကီၢ်သဘျ့ နမ့ၢ်အိၣ်နကစၢ်န့ၣ် နမူတသ့ဘၣ်, နကဲဒိၣ်ကဲထီတသ့ဘၣ် ပှၤကဟဲဒုးဖှိၣ်နၤ, အဝဲန့ၣ်တၢ်သ့ၣ်တဖၣ်န့ၣ် ပှၤဟဲ decolonize နၤ, ခီပညီန့ၣ် ပှၤနတၢ်ဆိကမိၣ်ဆိကမးန့ၣ် ဒ်သိးလၢ ခီပညီန့ၣ် နကသါ နကကသါလၢပှၤနါဒ့ခံ ဂီၢ်ထီယိထီဖျၢၣ် အဝဲထီဘိအဂီၢ်မး, အဃိန့ၣ် ပှၤတဂၤတဲဒၣ်န့ၣ် ဒီဒူၣ်ညါန့ၣ် မ့ၢ်ကဒၣ်န့ၣ် ကဲဘျုးကဲဖှိၣ်ဒီဒူၣ် ဘၣ်ဃးလၢတၢ်တီဆှၢမ့ၢ်ဂ့ၤ, ဘၣ်ဃးလၢတၢ်ပၢတၢ်ပြး ဘၣ်ဃးလၢကလုာ်ဒူၣ်ကလုာ်တၢ်မၤနၢၤမၤအီၣ်ဃာ်မ့ၢ်ဂ့ၤ, အဝဲတဲဘၣ်ဃးလၢ Africa တၢ်ဂ့ၢ်ကီမ့ၢ်ဝဲန့ၣ် ဒီး Africa သ့ၣ်တဖၣ်န့ၣ် ကအိၣ်ဒီဒူၣ်ဒီထၢနာ်က့န့ၣ် အဃိထီၣ်တန့ၢ်နီတဘ့ၣ်ဘၣ်, ထံဂၤကီၢ်ဂၤဟဲမၤနၢၤအီၣ် မၤနၢၤအီၣ်စံးဒၣ်န့ၣ် ခီပၢအီၤလၢမုၢ်ကျိၤဝဲၤကွာ်မး, ဒီးပှၤ Africa သ့ၣ်တဖၣ်န့ၣ် တကူတဖီၣ် အအ့ၣ်လိာ်သးဝီလိာ်သးတဂၤတပူၤ မၤတပူၤ နၤတပူၤ ယၤတပူၤယ့ၣ်လီၤ. အဝဲန့ၣ် အဃိန့ၣ် ပကထံၣ်ဘၣ်လၢ Africa န့ၣ်, အဃိန့ၣ် နမ့ၢ်ကွၢ်လၢဟီၣ်ခိၣ်ချၢဒီဘ့ၣ်တၢ်စိတၢ်ကမီၤ ကလီကလီ super power န့ၣ်, ပှၤ super power ဟီၣ်ခိၣ်ချၢခဲခဲန့ၣ် အိၣ်ဝဲဒၣ် Europe န့ၣ်အိၣ်မး, ကလီဝါန့ၣ် ပာ်ဖှိၣ်လိာ်သး ဒုးအိၣ်ထီၣ်ဝဲတၢ်ဒိၣ်စိဒိၣ်ကမီၤ, မ့ၢ်လီၤန့ၣ် America လၢ South America, North America အီၤန့ၣ် America အိၣ်ဖဲအံၤ, အသိးသ့ၣ်န့ၣ် America န့ၣ် အိၣ်ဒၣ်ဒိၣ်စိဒိၣ်ကမီၤ, လၢ Asia တခီပၤအီၤန့ၣ် တရူး, အဃိန့ၣ် တရူးန့ၣ် အဝဲဂုာ်ကျဲးစၢးကဲထီၣ်ပှၤဒိၣ်စိဒိၣ်ကမီၤန့ၣ် အဝဲကဲဘျုးကဲဖှိၣ်လၢပှၤ Asia ဂီၢ် ဒီဒူၣ်ညါမး တၢ်ဝဲန့ၣ် ပဘၣ်နၢ်ပၢၢ်လၢ အဝဲဒၣ် ပှၤမ့ၢ်တတဲဘၣ်ဆၣ်နာ်က့န့ၣ် ထံကီၢ်ခိၣ်နၢ်လၢကီၢ် Asia သ့ၣ်တဖၣ်န့ၣ် သ့ၣ်ညါဂ့ၤဂ့ၤလီၤ. တရူးမ့ၢ်တဟဲဒိၣ်စိဘၣ်န့ၣ် ပှၤမုၢ်နုာ်ဖိသ့ၣ်တဖၣ်န့ၣ် ကလဲၤလီၤနုာ်ဒိၣ်စိလီၤ. အမ့ၢ်တပၢအီၤလၢ ဒ်သိးလၢညါန့ၣ် လၢမုၢ်ကျိၤဝဲၤကွာ်မ့ၢ်တၢ်ကလုာ်ကလုာ်န့ၣ်, အဃိန့ၣ် တရူးန့ၣ် ဂဲၤဆၢထၢၣ်အဃိဒီး လၢ Asia ကီၢ်န့ၣ် ခဲန့ၣ် ခီမီလၢကီၢ် Asia တပၤန့ၣ် အဝဲန့ၣ် အကဲတရူးန့ၣ် အကဲဘျုးကဲဖှိၣ်လၢပှၤ Asia ဂီၢ်ဒီဒူၣ်ညါ, ဘၣ်ဃးလၢတၢ်မၤနၢၤအီၣ်ဃီသ့ၣ်တဖၣ်န့ၣ်မးနီၤ. အဝဲန့ၣ်တခါ, ဒီးဘၣ်ဆၣ်သနာ်က့န့ၣ် ဝဲကိးလၢ continent အဝဲကီၢ်မိၢ်ပှၢ်လၢအိၣ်တ့ၢ် Africa န့ၣ် အဝဲ ထံကီၢ်လၢကဝံၣ်ဆၢသးန့ၣ် တန့ၢ်နီတဘ့ၣ်ဘၣ်. လၢအပူၤကွံာ်န့ၣ် သုကထံၣ်ဒီး Muammar Gaddafi, Muammar Gaddafi န့ၣ် လၢအမဲရကၤ မၤသကိးဒီးပှၤပူထီၣ်လီတၢ်သ့ၣ်တဖၣ်ဒီးပှၤမၤသံအီၤန့ၣ်, အဝဲ Muammar Gaddafi န့ၣ် တၢ်တီအိၣ်လၢကဒုးအိၣ်ထီၣ်ဝဲဒၣ် Africa န့ၣ် Union ကသူဝဲဒၣ်စ့တခါဃီမ့ၢ်ဂ့ၤ ကဒုးအိၣ်ထီၣ်ဝဲတခါန့ၣ်, ဒီးလၢခံန့ၣ် ပှၤထံကီၢ်လၢအဒိၣ်စိဒိၣ်မးဒ်သိး အမဲရကၤမ့ၢ် Europe မ့ၢ်န့ၣ် ထံၣ်ဝဲလၢတၢ်ကူၣ်ထီၣ်ဖးလီၤသ့ၣ်တဖၣ်န့ၣ် ကဲထီၣ်တၢ်ကကဲထီၣ်တၢ်ကီတၢ်ခဲလၢအဂီၢ်လၢခါဆူညါလီၤ. ကကဲထီၣ်တၢ်တၤတၢ်ဒီးမ့ၢ်ဂ့ၤ တၢ်ပြၢတၢ်အဃိန့ၣ် ပမၤသံဝဲဒၣ် Muammar Gaddafi, မ့ၢ်လီၤန့ၣ် ပှၤဒုးအိၣ်ထီၣ်ဝဲဒၣ်တၢ်ပူထီၣ်လီထီၣ်လၢ Syria မ့ၢ်ဂ့ၤ Libya မ့ၢ်ဂ့ၤ Egypt မ့ၢ်ဂ့ၤ လၢအပူၤကွံာ် ပတဲမးလၢ 7 နံၣ် 8 နံၣ်န့ၣ် အနံၣ် 10 န့ၣ် တၢ်သ့ၣ်တဖၣ်န့ၣ် အဝဲန့ၣ်ပာ်လၢအဃိန့ၣ် တုၤလၢခဲခဲန့ၣ် Africa န့ၣ် ကသူၣ်ထီၣ်ဝဲဒၣ်အ super power အဝဲဆူထံကီၢ်လၢအဒိၣ်ထီတမံၤ, အဝဲန့ၣ်တၢ်ဂ့ၢ်ကီဖးဒိၣ်တုၤလၢခါခါအံၤလီၤ. နာ်က့လၢ Asia တပၤန့ၣ်အိၣ် ဒီးလၢအမဲရကၤဒီး အမဲရကၤဟံးတၢ်စိတၢ်ကမီၤ, လၢ Europe တပၤဒီး Europe န့ၣ်ဝဲဒ်န့ၣ် အဝဲကီၤလၤဝါဒ်သိးယတဲလီၤ ကီၤလၤဝါန့ၣ် ကဲပှၤလၢအဃူ ပှၤလၢအဃူသ့ၣ်တဖၣ်ဒီး ပှၤလၢအဃူဖီၣ် ဒီးသုသူၣ်ထီၣ်တၢ်စိတၢ်ကမီၤန့ၣ် လၢအတဘၣ်ဒိဆါလိာ်သးနီတဂၤ. အဝဲန့ၣ်တၢ်လၢယအဲၣ်ဒိးတဲဖဲန့ၣ်တခါ, ဒီးဆူညါတခါဟီဒ်န့ၣ် ယအဲၣ်ဒိးတဲက့ၤလၢပှၤကညီတၢ်ဂ့ၢ်ဒီး ပှၤကညီတၢ်ဂ့ၢ်ဒီးဘၣ်တဲလီၤ. အဃိန့ၣ်ဒီးခဲခဲန့ၣ် ပကထံၣ်လၢ ပှၤဒုးဝဲဒၣ်ပယီၤဒ်ဒ်နုၤ ပှၤကဒုးလီၤပှီၢ်သုးမီၤစိရိၤ, တၢ်လၢတၢ်ကတိၤတၢ်ကဒုးမီၤပှီၢ်မီၤစိရိၤသ့ၣ်တဖၣ်န့ၣ် တမ့ၢ်လၢအကဲသးသ့ဘၣ်. မ့ၢ်ဘျီန့ၣ် တၢ်ဒုးတၢ်ယၤလၢကီၢ်ပယီၤပူၤခဲခဲအံၤန့ၣ် နမ့ၢ်ကွၢ်လၢပှၤကွဲးတၢ်ဂ့ၢ်န့ၣ် ဒီဒူၣ်လီၤ. မတဂၤမးတအဲၣ်ဒိးလၢပယီၤသုးကလီၤပှီၢ်ဘၣ်. မ့ၢ်လၢပယီၤသုးမ့ၢ်လီၤပှီၢ်န့ၣ် ထံကီၢ်န့ၣ် ထံကီၢ် ကီၢ်ပယီၤန့ၣ် ကကဲထံကီၢ်တဘ့ၣ်လၢ ဖးနးညါမး, က့ၤကဒါသိးလၢကီၤလီၤတၢ်ကတိၤလီၤ ကဲထံကီၢ်တဘ့ၣ်လၢ lawless, တၢ်သိၣ်တၢ်သီတၢ်တဘျၢတအိၣ်ဘၣ်, ထံကီၢ်တဘ့ၣ်လၢ jungle law ကိးဝဲဒၣ် အိၣ်မူလၢ ပှၤကူၣ်ပှၤလၢ်ကျါလီၤ ထံၣ်ဖဲန့ၣ် မၤသံဖဲန့ၣ် ပှၤတဂၤဖီၣ်မ့ၢ်ချုးဒီးမၤသံဖဲန့ၣ် တၢ်တီတၢ်တြၢ်တအိၣ်ဘၣ်. ခီမီပှၤဟီၣ်ခိၣ်ဖိအလုၢ်အပှ့ၤန့ၣ် တအိၣ်လၢၤဘၣ်. အဃိန့ၣ် တၢ်ဝဲန့ၣ် လ့ၣ်တက့ၤဘၣ် တအဲၣ်ဒိးလၢပယီၤသုးကလီၤပှီၢ်ဘၣ်. ခီမီန့ၣ် လၢခံကတၢၢ်န့ၣ် တၢ်လၢပအဲၣ်ဒိးတၢ်န့ၣ် မ့ၢ်ဒၣ်ပယီၤသုးမ့ၢ်ဂ့ၤဒီး ပှၤလၢထီဒါပယီၤသုးတဖၣ်န့ၣ် ကထံၣ်လိာ်သးဒီးကတဲသကိးတၢ်ဒီးကဘှါရှဲတၢ်ဂ့ၢ်ကီလီၤ. အဝဲန့ၣ်လီၤ. တၢ်လၢပှၤအဲၣ်ဒိးဝဲန့ၣ် ဒိၣ်ကတၢၢ်တၢ်ဝဲန့ၣ် လၢလၢဂၤဘၣ်တအဲၣ်ဒိးဘၣ်. အဃိန့ၣ်ဒီး ပဝဲပှၤကညီဖိဒီး ပှၤကညီဖိဒီး ပတၢ်ပၢၢ်ဆၢန့ၣ် အဝဲဒၣ်အလဲၤဒၣ်တၢ်လီၤ. ခီမီန့ၣ် ပယီၤကဒဲကဒဲအ့ၣ်လိာ်သးမ့ၢ်ဝံၤဒီး ပယီၤကဒဲကဒဲန့ၣ် ကပာ်ဖှိၣ်လိာ်သးမၤသကိးသး, မ့ၢ်ဘျီဒီးကသူၣ်ထီၣ်ကဒီးဝဲပဒိၣ်တဖုဖုလီၤ. အဃိန့ၣ် ပှၤကညီတၢ်ပၢၢ်ဆၢန့ၣ် အကလဲၤဒၣ်တၢ်လီၤဆီတအိၣ်ဘၣ်. ဒီးတမံၤန့ၣ် ပဘၣ်သ့ၣ်ညါလၢပယီၤန့ၣ် ပယီၤသုးမီၤစိရိၤနာ်က့အတလီၤပှီၢ်ဘၣ်. တၢ်လၢပယီၤသုးမီၤစိရိၤန့ၣ် ကဲဝဲ nature တခါလီၤ, တၢ်ဘၣ်တ့တခါလီၤ. ခီမီအခါမ့ၢ်ဘၣ်ဟံးတၢ်စိတၢ်ကမီၤန့ၣ် သုသ့ၣ်ဟံးလီၤ. အခါမ့ၢ်တဘၣ်ဟံးတၢ်စိတၢ်ကမီၤဘၣ် သုသ့ၣ်ပျဲလီၤဝဲလီၤမး. ကဲဝဲတၢ်ဘၣ်တ့တခါလီၤမးဝဲန့ၣ်. တမ့ၢ်တၢ်လၢအလီၤတိၢ်လီၤ, တမ့ၢ်ကဲဝဲတၢ်ဘၣ်တ့တခါ. တၢ်လၢတၢ်ဘၣ်တ့န့ၣ် နလဲၤမၤလီၤမၢ်အီၤတသ့ဘၣ်. နလဲၤအဲၣ်ဒိးမၤအါထီၣ်ဒိၣ်ဒိၣ်ထဲန့ၣ်တသ့ဘၣ်. အခါမ့ၢ်ဘၣ်န့ၣ် တၢ်ဘၣ်တ့န့ၣ် အခါမ့ၢ်ဘၣ်န့ၣ် အကစၢ်ဟဲဒၣ်ဝဲဒီးကစၢ်က့ၤဒၣ်ဝဲလီၤ တၢ်ဘၣ်တ့န့ၣ်. ဒ်သိးပှၤဟီၣ်ခိၣ်ဖိန့ၣ် အခါဘၣ်နအိၣ်ဖျဲၣ်ဒီးနအိၣ်ဖျဲၣ်ဒီး အခါဘၣ်နသံလီၤနသံလီၤမး. နအဲၣ်ဒိးမူလီၤကၠိန့ၣ်တမူဘၣ်. အပိၢ်အလဲၤသးမး တၢ်လၢတၢ်ဘၣ်တ့န့ၣ်. အဃိန့ၣ် ပဝဲက့ၤကဒါလၢပှၤကညီတၢ်ပၢၢ်ဆၢန့ၣ်, ပှၤကညီတၢ်ပၢၢ်ဆၢအံၤန့ၣ် ပမ့ၢ်ကွၢ်က့ၤ အနံၣ် 70 ဘျဲၣ်န့ၣ် အိၣ်ဒၣ်တၢ်ဝဲသုးမုၢ်ကျိၤကၢၢ်ခိၣ်, အိၣ်မ့ၢ်မဲၢ်ဆီးပူၤလီၤ. အဃိန့ၣ် နာ်က့န့ၣ် တၢ်မၤကတၢၢ် နမၤကတၢၢ်အီၤသ့တၢ်ပၢၢ်ဆၢန့ၣ် ကတဲတၢ်ဝဲ တၢတထံၣ်န့ၣ် နမၤကတၢၢ်လဲၣ် သူၣ်ထီၣ်ကီၢ်သူလ့ၤ ပဒိၣ်ပပှၢ်လီၤတံၢ်လီၤဆဲးလီၤ ဘိးဘၣ်ရၤလီၤတၢ်သဘျ့န့ၣ် အဝဲန့ၣ်မ့ၢ်တၢ်မၤကတၢၢ်ဝဲဒၣ် တၢ်ပၢၢ်ဆၢကျဲတခါအံၤလီၤ. အဝဲန့ၣ် ဘိးဘၣ်တၢ်သဘျ့ဝံၤလီၢ်ခံန့ၣ် ဂဲၤလိာ်က့ၤလၢ တၢ်ကပာ်ပနီၣ်က့ၤနထံနကီၢ်, တၢ်ကပာ်ပနီၣ်က့ၤနပဒိၣ်ပပှၢ်, ဒ်သိး Palestine ဂဲၤလိာ်ဝဲမ့ၢ်ဂ့ၤ, ဒ်သိးလၢ Somali မ့ၢ်ဂ့ၤ, Somaliland မ့ၢ်ဂ့ၤ, ပတဲမးလၢ ပှၤဂဲၤလိာ်ယါန့ၣ် အိၣ်မး, ပှၤတၢ်ဂဲၤလိာ်ယါသိး Catalonia ဂဲၤလိာ်ဝဲယါန့ၣ်, ဒ်သိး အဝဲတၢ်သ့ၣ်တဖၣ်န့ၣ်မး နဘၣ်ဂဲၤလိာ်ယါန့ၣ်, ဂဲၤလိာ်က့ၤလၢတၢ် ပတဲလၢ တၢ်ဂၤ တၢ်သွံၣ်လီၤကၠီၤညၣ်လီၤတဲာ်အကျဲန့ၣ် အဝဲန့ၣ် တလိၣ်ဂဲၤလိာ်အါလၢၤဘၣ်. မ့ၢ်သ့ဘၣ်န့ၣ် ဂဲၤလိာ်က့ၤလၢ စီၤနီၢ်ခိၣ်န့ၣ် ဂဲၤလိာ် အနံၣ် 100, 200 တကထိနၤတလိၣ်ဘၣ်. အနာ်က့တမံၤတမံၤဂ့ၤန့ၣ် တၢ်ပၢၢ်ဆၢန့ၣ်ကတၢၢ်လံ, နဘိးဘၣ်ရၤတၢ်သဘျ့ ဒီးနမၤလၤကပီၤက့ၤတၢ်သဘျ့ကိးနံၣ်ဒဲးလီၤ. ကိးနံၣ်ဒဲးနမၤလၤကပီၤတၢ်သဘျ့လီၤ. အဝဲန့ၣ် နတၢ်သဘျ့န့ၣ် မၤနံၣ်မ့ၢ်အါ နံၣ်မ့ၢ်ယံာ်ယံာ်ယံာ်လီၤန့ၣ် အဝဲန့ၣ်လၢခံန့ၣ် နမ့ၢ်ဂဲၤလိာ်ဖဲန့ၣ် အဝဲန့ၣ်တၢ်ပာ်ပနီၣ်နၤသ့လီၤမး. ခီမီယါသိး နီၣ်ဝ့န့ၣ် ဘိးဘၣ်ရၤတၢ်သဘျ့အနံၣ် 100 ဘျဲၣ်မး အမၤန့ၢ်က့ၤတၢ်သဘျ့လၢပှဲၤတုၢ်မး. အဝဲန့ၣ်နီၣ်ဝ့ နီၣ်ဝ့တၢ်အိၣ်သးဖဲဒၣ် မ့တမ့ၢ်ဘၣ်ဟီဒုန့ၣ် ကျဲအိၣ်န့ၣ်တဘိန့ၣ်လၢ တၢ်မၤကတၢၢ်တၢ်သဘျ့န့ၣ် က့ၤလီၤမၤသကိးဝဲဒၣ်တပယီၤ, က့ၤယဲသိးဖုမါယ့ၢ်မီၤက့ၤဝဲန့ၣ်, ဖုမါယ့ၢ်မီၤန့ၣ် ယတဲထီဘိလီၤ ယဟ့ၣ်အီၤ 100% လီၤ ယတူၢ်လိာ်လီၤ. ခီမီန့ၣ် တၢ်ပၢၢ်ဆၢနမ့ၢ်မၤဝဲသူမှဲကျိခိၣ်ဒီးမဲာ်ဆီန့ၣ် အ comment တအိၣ်နီတမံၤဘၣ် နမ့ၢ်မၤယဲ ခီမီန့ၣ် okay နမ့ၢ်တအဲၣ်ဒိးထံသဘျ့ကီၢ်သဘျ့ဘၣ်န့ၣ် အဂ့ၤကတၢၢ်န့ၣ် က့ၤမၤသကိးကဒါဒီးပယီၤ, မ့ၢ်ဧါ. အစှၤကတၢၢ်န့ၣ် ပယီၤကဒဲကဒဲမ့ၢ်အ့ၣ်လိာ်သးနာ်က့န့ၣ် လၢပှၤကညီတၢ်လီၢ်တၢ်ကျဲန့ၣ် တၢ်ဒုးတၢ်ယၤတအိၣ်ဘၣ်. အခီမီအစှၤကတၢၢ် ပမ့ၢ်တအဲၣ်ဒိးထံသဘျ့ကီၢ်သဘျ့အီၤန့ၣ် ပအိၣ်ဝဲဒၣ်လၢကညီကီၢ်စဲၣ် ကိးလီၤဝဲ ပယီၤကိးလၢ ကရင် state, ကညီကီၢ်စဲၣ်မ့ၢ်ဂ့ၤ တဝဲၢ်မ့ၢ်ဂ့ၤန့ၣ် အဝဲန့ၣ်တၢ်သ့ၣ်တဖၣ်န့ၣ် တၢ်ဒုးတၢ်ယၤတအိၣ်ဘၣ်. မ့ၢ်ဧါ, တၢ်ဒုးတၢ်ယၤတအိၣ်ဘၣ် မ့ၢ်ဝဲလဲၣ် ပှၤလၢအကထီဒါဝဲဒၣ်ပဒိၣ်ပပှၢ်န့ၣ် ပဒိၣ်ကဟဲတဖုတဖုဂ့ၤ, ပဒိၣ်ကဟဲလၢသုးဂ့ၤ ပဒိၣ်ကဟဲလၢ အဝဲဒၣ်တၢ်ဃုထၢမ့ၢ်ဂ့ၤန့ၣ် ပှၤလၢအကထီဒါပဒိၣ်ပပှၢ်န့ၣ် တအိၣ်လၢၤဘၣ်. တအိၣ်လၢၤအဃိန့ၣ် တၢ်ဒုးတၢ်ယၤန့ၣ် အဝဲလီၤကစၢ်လီၤ. မ့ၢ်လီၤကစၢ်လီၤန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် အစှၤကတၢၢ်န့ၣ် အိၣ်မူဘၣ်အ့စ့စ့မး. ခီမီမ့ၢ်တကဲဒိၣ်ကဲထီဘၣ်စၢ်န့ၣ် အတဘၣ်ပျံၤဘၣ်ဖုးတၢ်ဘၣ်ဒီး အတဘၣ် ပတဲလဲၣ် အတဘၣ်သံဘၣ်ပှၢ်အၢသီသီယၤဘၣ်မး. အခီမီန့ၣ် နဂဲၤလိာ်ယါန့ၣ် အသ့လီၤ. ခီမီက့ၤမၤလီၤက့ၤ ပအိၣ်လၢမဲၢ်ဆီးထီၣ်န့ၣ် က့ၤလီၤပျၢ်က့ၤဖုမါယ့ၢ်မီၤခံဂၤန့ၣ် မ့ၢ်ဘျီဒီးပှၤလၢ KNLA သ့ၣ်တဖၣ်န့ၣ် က့ၤကဲထီၣ်က့ၤ BGF န့ၣ် အဝဲန့ၣ်ခီမီ နကဲ BGF နာ်က့န့ၣ် ခီမီနတၢ် strong မး အိၣ်ဒံးတဒိၣ်တဆံးလၢ နကဟံးဝဲတၢ်ဘံၣ်တၢ်ဘၢလၢနပှၤကညီဖိအကျါန့ၣ် နမၤသ့လီၤမး တၢ်ဒ်န့ၣ် အစှၤကတၢၢ်န့ၣ် တၢ်ဒုးတၢ်ယၤန့ၣ် ပတုာ်သး တၢ်ဒုးတၢ်ယၤပတုာ်သး ဒီး KNU အီၤဒုဒီး အဲၣ်ဒိးမၤဒီးမၤလၢလၢဝ့ၢ်ပူၤန့ၣ် မၤလၢနေပြည်တော်န့ၣ် ဂဲၤလိာ်တဲတကိးဒီးပယီၤဝဲန့ၣ် အနံၣ် 100, 200 အဝဲန့ၣ် အစှၤကတၢၢ်န့ၣ် ထံဖိကီၢ်ဖိကမျၢၢ်န့ၣ် ပတဲလဲၣ် အတဘၣ်တူၢ်တၢ်နးတၢ်ဖှီၣ်ယၤဘၣ်. ခဲခဲအံၤဒ်န့ၣ် ထံဖိကီၢ်ဖိန့ၣ် ဘၣ်တူၢ်တၢ်နးတၢ်ဖှီၣ်န့ၣ် ဘၣ်တူၢ်ဒီယူၢ်ဒီပျၢၤလီၤ ကတၢၢ်တသ့တၢ် ကတၢၢ်ကတၢၢ်တသ့ဘၣ်. ပှၤအိၣ်လၢဒဲကဝီၤပူၤရၢန့ၣ် အိၣ်ဒီယူၢ်ဒီပျၢၤလီၤ က့ၤလၢနၤက့ၤတသ့ဘၣ်. ကီၢ်ချၢအီၤန့ၣ် တလဲၤဘၣ်ဘၣ် အိၣ်ဖဲန့ၣ်အီၤဒီး ပတဲလဲၣ် အထံၣ်ဘၣ်တၢ်ကီတၢ်ခဲ ပှၤတတိစၢၤမၤစၢၤလဲၣ်လၢကိၢ်ကိၢ်ယိာ်. အဃိန့ၣ် တၢ်ပၢၢ်ဆၢန့ၣ် အမၤကတၢၢ်သ့ မၤကတၢၢ်သ့ မၤကတၢၢ်သ့ကျဲအိၣ်ခံဘိ သူၣ်ထီၣ်ထံသဘျ့ကီၢ်သဘျ့ သူၣ်ထီၣ်ကီၢ်သူလ့ၤပဒိၣ်ပပှၢ် လီၤတံၢ်လီၤဆဲးဝံၤလီၤဒီး ထံကီၢ်ပဒိၣ်ဒီး တမ့ၢ်ကီၢ်စဲၣ် တမ့ၢ်လၢ federal unit ယၤသိးလၢပှၤဟးလူၤတဲဝဲ ကသူၣ်ထီၣ်ကီၢ်သူလ့ၤပဒိၣ် federal unit သူၣ်ထီၣ်လၢထံကီၢ်ပဒိၣ် လီၤတံၢ်လီၤဆဲး ကီၢ်သူလ့ၤထံကီၢ်ပဒိၣ် သူၣ်ထီၣ်ကီၢ်သူလ့ၤထံကီၢ်ပဒိၣ်ဝံၤ ဘိးဘၣ်ရၤလီၤတၢ်သဘျ့ မၤ သံဂ့ၤမူဂ့ၤတလိၣ်ဘၣ်ဝဲန့ၣ် မ့ၢ်သံဒီးသံ မ့ၢ်မူဒီးမူ မ့ၢ်ဧါ ခီမန့ၣ် န့ၣ်တခါ တၢ်ပၢၢ်ဆၢကတၢၢ် ခံခါခါန့ၣ် က့ၤလီၤ မ့ၢ်ဧါ က့ၤမၤသကိးက့ၤဒီးပယီၤ ကဲထီၣ်က့ၤပယီၤသုး မ့တမ့ၢ်ကဲထီၣ်သုးကီးကီၢ်ဆၢ အဝဲန့ၣ်နာ်က့န့ၣ် တၢ်မၤကတၢၢ်တၢ်ပၢၢ်ဆၢကျဲလီၤ. နာ်က့န့ၣ် ဘၣ်ကွၢ်လၢတၢ်ကဲဘျုးမ့ၢ်ဧါ ခီမန့ၣ် နမ့ၢ်မၤကျဲခံဘိန့ၣ် အကကဲဘျုးလၢကမျၢၢ်ဝဲခံဘိလၢ်လီၤ. နမ့ၢ်ဘိးဘၣ်တၢ်သဘျ့န့ၣ် ကမျၢၢ်ကဘၣ်တူၢ်ဘၣ်တဘျီလီၤ. မ့ၢ်ဧါ အဂၤရၢၢ်န့ၣ် နမ့ၢ်တၢ်လၢထံသဘျ့ကီၢ်သဘျ့န့ၣ် နဂဲၤလိာ်လၢ စးနီၢ်ခိၣ်သ့မး တၢ်လၢယအဲၣ်ဒိးတဲန့ၣ် အဝဲလဲၣ် အဝဲတမ့ၢ်လၢနကလဲၤဒုးလီၤကီၢ်ပယီၤသုးဘၣ် တမ့ၢ်လၢနကလဲၤဆီတလဲကီၢ်ပယီၤ အတၢ်ပၢတၢ်ပြး ပယီၤမ့ၢ်အဲၣ်ဒိးပၢလၢသုးဒီးပၢ ပၢလၢ democracy ဒီးပၢ ပၢလၢ socialist ကွၢ်လၢကပၢဝဲလီၤ နဂဲၤလိာ်ထံသဘျ့ကီၢ်သဘျ့နဂဲၤလိာ်လီၤ. လီၤဘၣ်အိၣ်တဲနတဲ နအလီၢ်မ့ၢ်အိၣ်တပှၢ်တၢၢ်လၢနဘၣ်ဒုးမးန့ၣ် အဝဲန့ၣ် နကဘၣ်ဒုးအီၤတဘျီဃီလၢ အဝံၤမး အဝဲန့ၣ် ကဘၣ်လဲၤဝဲယၤန့ၣ် အဝဲဒီး မ့တမ့ၢ်အီၤဒုဒီး မ့ၢ်တအဲၣ်ဒိးထံသဘျ့ကီၢ်သဘျ့န့ၣ် အကျဲတဘိလၢက့ၤမၤသကိးဒီးပယီၤ ရှဲရှဲလီၤ. က့ၤမၤသကိးဒီးပယီၤ ကဲထီၣ်သုးကီၢ်ကီၢ်ဆၢမ့ၢ်ဧါ. ပတဘျီတကဲဘီခိၣ်ဖိန့ၣ် ပကဘၣ်သ့ၣ်ညါတၢ်ဆူၣ်အနၢၤ ပကဘၣ်သ့ၣ်ညါပတၢ် ပကြၢးဘၣ်တၢ်ဘၣ်ဖီခိၣ်ယဲန့ၣ် အဒိပှၤကညီဖိအိၣ်လၢယိၤကီၢ်န့ၣ် ဒီဒူၣ်မး အိၣ်မူဝဲသ့အီၣ်ဝဲသ့မ့ၢ်ဧါ. ခီမီန့ၣ် အထံကီၢ်တၢ်သဘျ့မ့ၢ်တအိၣ်ဒၣ်လဲာ် နအိၣ်လၢယိၤကီၢ်ပူၤဒီး အိၣ်ပာ်လၢ်ပှၤယိၤဖိတဂၤဒီး အိၣ်မူလၢတၢ်သိၣ်တၢ်သီဖီလာ်ဒီး တၢ်ဂ့ၢ်ကီဒီးတအိၣ်ဘၣ်မ့ၢ်ဧါ. ပှၤဟဲလၢအမဲရကၤမ့ၢ်ဂ့ၤ ပှၤလဲၤလၢဆူၣ်ကီၢ်မ့ၢ်ဂ့ၤ အိၣ်လၢထံကီၢ်တၢ်သိၣ်တၢ်သီဖီလာ်ဒီး ခါမ့ၢ်ဘၣ်ဒီး ဒ်သိးအမဲရကၤဒီး ခါမ့ၢ်ဘၣ်လဲၤကဲအမဲရကၤသုး, အိၣ်လၢယိၤကီၢ်ဒီး ခါမ့ၢ်ဘၣ်လဲၤကဲယိၤသုးမ့ၢ်ဧါ, အိၣ်လၢအီစထြ့လယါ ခါမ့ၢ်ဘၣ်လဲၤကဲအီစထြ့လယါသုးမ့ၢ်ဧါ. အဃိမ့ၢ်န့ၣ်ဒီး ဘၣ်မၤန့ၣ် ခီမီအိၣ်လၢပယီၤကီၢ် နမ့ၢ်ပာ်သးလၢတလီၢ်ကီၢ်ထံသဘျ့ကီၢ်သဘျ့ဒီး က့ၤလီၤကဲက့ၤပယီၤသုး မ့တမ့ၢ်ဒီး စးကတၢၢ်ကဲသုးခိးကီၢ်ဆၢမ့ၢ်ဧါ, ခါဘၣ်ဒီးကဲပယီၤသုး, ခါဘၣ်ဒီးကဲသုးခိးကီၢ်ဆၢမ့ၢ်ဧါ. အဒိတၢ်အိၣ်သးန့ၣ် မ့ၢ်လဲၤယါန့ၣ်န့ၣ် အဝဲပှၤကညီဖိကီၢ်န့ၣ် ဆူညါဒီးနံၣ် 20 န့ၣ် ပှၤကညီဖိန့ၣ် အကကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲန့ၣ် ကလီၤစှၤထီဒူၣ်ညါ, ပှၤကညီဖိန့ၣ် အကကဲဒိၣ်ကဲထီဘၣ်ဒီဒူၣ်ဒံးမ့ၢ်ဧါ. အခဲခဲအံၤန့ၣ် ပှၤကညီဖိန့ၣ် ထၢခီဖျိတၢ်ဒုးတၢ်ယၤတၢ်အ့ၣ်လိာ်ဝဲ ပှၤကညီဖိန့ၣ် ကအိၣ်လၢအကစၢ်ဒူဒူဝဲတသ့ဘၣ်. ဘၣ်လဲၤတူၢ်ငါလၢယိၤကီၢ်, တုၤလၢလဲၤတူၢ်လၢငါလၢယိၤကီၢ်လၢနအိၣ်နံၣ်ယံာ်လါယံာ်လီၤ နက့ၤလီၤက့ၤလၢနကစၢ်တဝီတကဲလၢၤဘၣ်. မ့ၢ်ဧါ, နက့ၤန့ၢ်ဝဲဒၣ်တမုာ်ဘၣ်, နက့ၤအီၤဒီးယံာ်တတုၤလၢၤဘၣ်. မ့ၢ်ဧါ, ဝဲဒ်သိးဝဲပှၤဟဲလၢထံဂၤကီၢ်ဂၤရဲၣ်န့ၣ် ယံာ်ယံာ်မးက့ၤတုၤတဘျီ, ယံာ်ယံာ်မးက့ၤတုၤတဘျီဒီး အဃိန့ၣ် ပှၤလၢအဟးထီၣ်ဝဲလၢကီၢ်သူလ့ၤပူၤသ့ၣ်တဖၣ်န့ၣ် မ့မ့ၢ်လၢပှၤအိၣ်ဖဲကီၢ်သူလ့ၤပူၤ ဟးထီၣ်လၢဆူၣ်ဘီကီးဒံးဘၣ်သ့ၣ် အကက့ၤလီၤကဒါလၢကစၢ်တဝီန့ၣ် ပတဲလၢအတုၤကအါမး. မ့မ့ၢ်ပှၤအိၣ်လၢကီၢ်သူလ့ၤပူၤ ဟဲနုာ်လီၤလၢယိၤကီၢ်ပူၤဒီး ဟးထီၣ်လဲၤဆူထံကီၢ်သၢဘ့ၣ်တဘ့ၣ်န့ၣ် အကက့ၤတုၤလၢအကစၢ်ထံကစၢ်ကီၢ်န့ၣ် အိၣ်ဒၣ် 10% လီၤ. အကဒၣ်အမျးယၤ 10 လီၤ, အမျးယၤ 90 န့ၣ် ကသံတ့ၢ်လၢပှၤထံပှၤကီၢ်ခဲလၢာ်လီၤ. အဝဲန့ၣ် ယတဲဒၣ် အဝဲတကမၣ်ဘၣ်မ့ၢ်ဧါ. အကက့ၤသံလၢအကစၢ်ကီၢ်သူလ့ၤပူၤန့ၣ် ကအိၣ်ဒၣ်အမျးယၤ 10 လီၤ. အမျး 90 န့ၣ် ကသံလၢထံဂၤကီၢ်ဂၤခဲလၢာ်လီၤ. အဃိန့ၣ် တၢ်လၢယအဲၣ်ဒိးတဲတဟါညါအံၤမး ယတဲဒၣ်ဒ်ပှၤတနီၤဒုး အကနၣ်ဝဲတမုာ်ဘၣ်, ဘၣ်ဆၣ်သနာ်က့ဒုးဒီး ကနၣ်တမုာ်ဘၣ်နာ်က့ဒုး အမၤတဘၣ်ဘၣ်မး. အဃိန့ၣ်ဒီး အိၣ်ဒၣ်တၢ်လၢယတဲလၢတဂၤယတၢ်ထံၣ်လီၤမး. အဃိန့ၣ်ဒီး အဲၣ်ဒိးက့ၤတဲဘၣ်ဃးလၢတၢ်ဂီၤတဘ့ၣ်တကဲးဝဲန့ၣ် ယတ့ဝဲတၢ်ဂီၤတဘ့ၣ် ပကထံၣ်လီၤတၢ်ဂီၤဝဲ, တၢ်ဂီၤဝဲန့ၣ် ပကထံၣ်လၢပှၤကညီတၢ်အိၣ်သးခဲခဲန့ၣ် နကွၢ်ကွၢ်မး, DKBA နာ်က့န့ၣ် အကစၢ်ကါဒီးကစၢ်ဒိးဝဲလီၤ. မ့ၢ်ဧါ, နကလဲၤဆီတလဲကါတအဲၣ်ဝဲဘၣ်. KTLA နာ်က့ အကစၢ်ကါဒီးကစၢ်ဒိးဝဲ နကလဲၤဆီတလဲတၢ်တအဲၣ်ဝဲဘၣ်. BGF နာ်က့ အကစၢ်ကါဒီးကစၢ်ဒိးဝဲလီၤ. ကမ့ၢ်ဧါ, ပှၤဒိၣ်အံၤန့ၣ် လၢ PC အိၣ်လၢ PC နာ်က့ ကစၢ်ကါဒီးကစၢ်, လၢအကျိာ်ဒၣ်ဝဲန့ၣ် အကစၢ်ဒၣ်ဝဲန့ၣ် အဘိလီၤကါသိလဲၣ်လီၤမး. အကါသိဒုးဘၣ်သ့ၣ်ဒီး တၢ်ကအိၣ်အါနီၤစှၤနီၤ, KNU ဒီး KNLA, KNLA အီၤဒုးဘၣ်တၢ်ပၢအီၤလၢ KNU အဃိန့ၣ်ဒီး ပှၤလၢ KNU မ့ၢ်တဲသံဒီး KNLA ဘၣ်သံလီၤ, KNU မ့ၢ်တဲမူဒီး KNU ဘၣ်မူလီၤ, ဟဲ KNU မ့ၢ်တဲမူဒီး KNLA ဘၣ်မူလီၤမး. အဃိန့ၣ်ဒီး အဝဲန့ၣ် ပှၤတဒူၣ်အံၤအိၣ်ဒီးကစၢ်ကါဂၤခိၣ်ဂၤခိၣ်လံ, နကမၢက့ၤအဆါက့ၤအကါကိးဂၤဒဲးလီၤ, ပှ့ၤက့ၤလၢ bus ဖးဒိၣ်တခိၣ်န့ၣ် အကမၤဝဲဂီၢ်န့ၣ် အတညီဘၣ်. တၢ်ဝဲန့ၣ် တၢ်အိၣ်သးန့ၣ် ဖးကီယၤဝဲဒၣ်လၢယတဲန့ၣ်, အဃိန့ၣ် တၢ်အိၣ်သးန့ၣ် တမ့ၢ်တၢ်လၢအညီဘၣ်. အဃိန့ၣ် ယတဲထဲပှၤကညီတၢ်ဂ့ၢ်လီၤ, ယတတဲလၢပှၤဂၤတၢ်ဂ့ၢ်ဘၣ်. အဃိန့ၣ် တုၤလၢပှၤတဂၤလၢတုၤလၢပှ့ၤန့ၢ်ဒီးကစၢ်ကါလံဘျီန့ၣ်, အိၣ်ဒီးကစၢ်ကါလံဘျီန့ၣ် နကမၢဆါကွံာ် နမ့ၢ်တဲအီၤလၢဆါဝံၤနကါအံၤ ပှ့ၤက့ၤကါလၢအသီတခိၣ်ဒုးဘၣ်သ့ၣ်ကမၤဝဲဒံး, နနကတဲပှၤကိးဂၤဒဲးအံၤ ဆါဝံၤသုကါကိးဂၤဒဲး, ဘျီဒုးန့ၣ် အဝဲဒၣ်ပှ့ၤက့ၤလၢ bus တခိၣ်န့ၣ် အကမၤဝဲန့ၣ် တမ့ၢ်တၢ်လၢအညီဘၣ်, တမ့ၢ်တၢ်လၢအညီဘၣ်, တၢ်အိၣ်သးဝဲမ့ၢ်ဧါ. အကတဲဝဲ ယကါလီၢ်လံၤသ့ၣ်ဂ့ၤ အဃးသ့ၣ်ဂ့ၤ ယကဒိးတုၤလၢလီၤပှီၤ တၢ်ဒ်ခဲလၢာ်လီၤ. အဝဲန့ၣ်လၢယအဲၣ်ဒိးတဲလၢတၢ်ကရၢကရိတၢ်အိၣ်သးန့ၣ် တၢ်ကရၢကရိလီၤ. အဃိန့ၣ် နမ့ၢ်သူၣ်ထီၣ်လၢပဒိၣ်ပပှၢ်မးဒီး okay အလဲၤတမံၤ, မ့မ့ၢ်လၢပဒိၣ်ဂီၤဒုးန့ၣ် ပမ့ၢ်တဲတၢ်ကတိၤလၢ အိၣ်လၢ company အကါမ့ၢ်တဒ်သိးဘၣ်ဆၣ်သနာ်က့န့ၣ် အိၣ်ဒီး company အိၣ်ဒီးတၢ်သိၣ်တၢ်သီ, နဒိးတဂၤကစၢ်ကါကါသ့နာ်က့ နကဘၣ်အိၣ်ဝဲဒၣ်လၢ တၢ်သိၣ်တၢ်သီဖီလာ်, အဝဲန့ၣ်သ့, အခဲခဲအံၤန့ၣ် လဲၤသးလၢ ကါဒူၣ်ကျဲဒူၣ်န့ၣ် အဝဲလဲၤသးလၢ အဒိးပှၤကျဲလဲလီၤဝဲ, ကျဲဒူၣ်တၢ်သိၣ်တၢ်သီတအိၣ်ဘၣ်လဲၣ်, နနီယၤနီလီၤ, နလဲၤယၤလဲၤ နပှ့ၤအသိမ့ၢ်န့ၣ်ဒီး နဘိလီၤဝံၤလီၤ, အခဲအံၤန့ၣ် ပှၤကညီတၢ်အိၣ်သးန့ၣ် လဲၤကဒါလံ အဃိန့ၣ် အဝဲမ့ၢ်တၢ်တခါလၢပှၤကညီဘၣ်ကွၢ်ဆၢၣ်မဲာ်ဝဲ, ခါဆူညါန့ၣ် ဘၣ်သ့ၣ် ပှၤကဒုးအိၣ်ထီၣ်ပှၤကစၢ်ကါဒီး ပှၤကစၢ်ကဘိလီၤဝဲသိန့ၣ် ကအိၣ်တဘျုးဂၤန့ၣ်မ့ၢ်ဧါ, လၢအိၣ်ဘၣ်စၢၤတဘျုးခိၣ်လံရဲၣ်လီၤသးလၢ, မ့ၢ်ဧါ ခါဆူညါန့ၣ် ဘၣ်သ့ၣ်ပကထံၣ်ဘၣ်ဒံး, မ့ၢ်အကါဒီးအကကိးဝဲမံၤယါလဲၣ်, ခဲခဲအံၤယပၢလီၤဃာ်ဒီး PDF, PDF ဒီးအဝဲန့ၣ် အကစၢ်ကါလီၤ အဝဲလဲၤလၢပယီၤတၢ်လါ, အဝဲန့ၣ် အဝဲအဲၣ်ဒိးဝဲဒၣ်လၢ အဝဲအဲၣ်ဒိးဟံးဝဲတၢ်စိတၢ်ကမီၤလၢ စဲးကအိၣ်တပၤအဃိန့ၣ် လဲၤဝဲလီၤဆီလီၤပှၤတၢ်ဒူၣ်ဘၣ်န့ၣ်, နလၢပှၤကညီတၢ်န့ၣ် အဝဲကါခဲပှဲၤထီၣ်ဒီဒူၣ်ဒံး ပှၤမၤသ့ၣ်ညါ ခဲခဲဒီးအိၣ်ဘၣ်စၢၤဝဲဒၣ်ကါဒီးအိၣ်ဘၣ်စၢၤဒၣ် PC မ့ၢ်ဧါ DKBA, KBGF ဒီး KTLA, KNU, KNLA မ့ၢ်ဧါ, တလိၤတလိၤခါဆူညါကါခဲပှဲၤထီၣ်တဘျုးခိၣ်န့ၣ်, ပှၤတဂၤဒ်လၢမ့ၢ်အိၣ်ဒီးကစၢ်ကါလီၤန့ၣ် ယတဲနၤ နလဲၤဆါတၢ်န့ၣ်တဲတဂ့ၤ, နလဲၤဖီၣ်ဘူးဝဲဒၣ်မးန့ၣ်အဲၣ်ဝဲဘၣ်, နကမၢဆါဝဲန့ၣ် နဘၣ်တဲဘၣ်, နလဲၤဖီၣ်ဘူးဝဲဒၣ်န့ၣ် အဝဲကတဲယၤ ယကါကဘၣ်အၢ လဲၤဖီၣ်ဘူးန့ၣ်မ့ၢ်ဧါ, ခဲခဲန့ၣ် ပှၤကညီတၢ်အိၣ်သးဝဲန့ၣ် ပှၤကညီတၢ်ကရၢကရိတၢ်အိၣ်သးအဲၣ်ဒိးဝဲလီၤ, နဆိကမိၣ်အၢ ပှၤတဂၤကါခိၣ်န့ၣ်ဃးနါမ့ၢ်ဧါ, ပဟ့ၣ်တၢ်ဒိလၢတၢ်ကရၢကရိမး ခဲခဲအံၤသိး KTLA န့ၣ် ခ့ဒိယၤ ကတိၤညါယၤ အဝဲန့ၣ် ခ့ဒိယၤ, ခ့ဒိယၤ KTLA, ခဲခဲ KTLA, KTLA ဝဲတဲအၢ ကါတခိၣ်န့ၣ်ဒုး ဃးအၢဃးနါကါလီၤလံ, နဒိးဝဲတသီခံသီလီၤပှီၤလဲၣ် ဝဲတဲ, အတလီၤပှီၤဘၣ် ယတဲသု, အလဲၤဒၣ်တၢ်လီၤ, ဒ်ခံအီၣ်ဃီသီၣ်ကျိၤကြၤကြၤန့ၣ် အတၢ်လဲၤညါန့ၣ်လီၤ ယတဲသု, အဝဲဒၣ်အတလီၤဆီဘၣ် အဘိဝဲသိဒီးတၢ်လဲၤလီၤ. အဃိန့ၣ် တၢ်လၢပှၤကညီန့ၣ် တဘျီခီန့ၣ် ပတပာ်လုၢ်ပာ်ပှ့ၤလိာ်သး ပဆိကမိၣ်ဆံးလိာ်သး မ့ၢ်ဧါ. ပှၤနီၤတဲဒၣ်အါ KNU မ့ၢ်လၢတၢ်ခါကီး ကဘၣ်လၢကဲ အအံၤလၢ ဘၣ်လၢ KNU ပှၤနီၤဒုးတဲလၢပှၢ်လၢ KNU ကါဒုး ကါလၢပျၢၤကါကျၢၤနၤ ဝဲန့ၣ် မ့ၢ်ဒိးနဘၣ်ဒိးတၢ်တခိၣ်လီၤ. အလီၤဆီမနုၤလဲၣ် KNU နာ်က့ အလီၢ်လံၤလီၤ ဒိးဝဲသီၣ်ကျူၤကြးကြး ကျူၤကျီကျီ မ့ၢ်အပ့ဖျိဖဲန့ၣ် မ့ၢ်အကပၤလီၤပှီၤဖဲန့ၣ် အတလီၤဆီဘၣ်န့ၣ်နၤ ကါဒူၣ်တခိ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 ၣ်န့ၣ် အတလီၤဆီလိာ်သးလၢၤဘၣ်ခဲခဲအံၤ. အဃိန့ၣ် ပှၤကညီတၢ်အိၣ်သးညါအံၤ အဃိန့ၣ် ပှၤကညီန့ၣ် ကဘၣ်သ့ၣ်ညါထီၣ်လၢ ကဘၣ်မၤသကိးက့ၤတၢ်ယၤလဲၣ်လီၤ. မ့မ့ၢ်လၢပှၤတဒူၣ်အံၤ နကမၢဆါက့ၤ အကစၢ်ကါဒၣ်ဝဲဒီး ပှ့ၤက့ၤလၢပှၤစကါတခိၣ်ဒီး ယဆိကမိၣ်အတမၤဝဲ အဝဲတနံၤညါအံၤ အဲၣ်ဒိးတဲဝဲန့ၣ်မ့ၢ်နီၤ. အဝဲလၢတၢ်အိၣ်သးဝဲဒၣ် မ့ၢ်ဒၣ်တၢ်ဂ့ၢ်ခီအံၤနီၤလီၤ. တဲအါဒုးဘၣ်တနီၤဒုး ပှၤတနီၤဒုးဘၣ်သ့ၣ်ဒုးကနၣ်ဝဲဒုး အဝဲတလိၤဒိၣ်ဒိၣ်ဝဲဒၣ်တဘၣ်နီတမံၤဘၣ်. အဒုးတၢ်ဖှိၣ်ကိးဂၤဒဲးလီၤ.